ပှၤကွဲးအီၤ တၢ်လၢသရၣ် Faber စၢ်မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့လီၤ. တကးဒံးဘၣ်မ့ၢ်စ့ၢ်ကီးပှၤလၢအကွဲးထါသ့လီၤ. တနံၤတခီန့ၣ် အဝဲထံၣ်ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ် ဘၣ်တၢ်ဖှီၣ်တၢ်နး ဘၣ်တူၢ်ဝဲဒၣ် လၢအဝဲအထံကီၢ် အဝဲသ့ၣ်တဖၣ်ဘၣ်တၢ်ဆီၣ်သနံးအီၤ အဝဲကွၢ်ဒီးအသးတမုာ်ဘၣ်. ဘၣ်က့ၤကွၢ်က့ၤလၢတၢ်စံၣ်စိၤတဲစိၤနာ်က့ ပှၤရိမ့ၤဖိသ့ၣ်တဖၣ်န့ၣ် မၤသံမၤဝီဝဲဒၣ် မၤနးဝဲဒၣ် ပှၤခရံာ်ဖိသ့ၣ်တဖၣ် ဒီးပှၤခရံာ်ဖိသ့ၣ်တဖၣ်ဘၣ်ကီဘၣ်ခဲဘၣ်ဆၣ်တူၢ်လီၤ. ဘၣ်ဆၣ်မ့ၢ်လၢအဝဲသ့ၣ်တၢ်နာ်အဃိသတး အဝဲသ့ၣ်တတ့ၢ်စၢ်လီၤအဂံၢ်အဘါ အိၣ်မူဒၣ်ဒ်သိးခရံာ်ဖိ ဒီးအဝဲသ့ၣ်ကိးလီၤက့ၤသးလၢခရံာ်ဖိ လၢတၢ်နာ်န့ၣ် အဝဲဟံးဃာ်ဝဲတပျၢ်စုဘၣ်. ပတုၤလၢမ့ၢ်ဘၣ်သံမ့ၢ်ဂ့ၤ မ့ၢ်ဘၣ်မူမ့ၢ်ဂ့ၤအတၢ်တအိၣ် မ့ၢ်လၢအဝဲသ့ၣ်အတၢ်နာ် လၢတၢ်န့ၣ်အဃိသတးဒီး အဝဲတဲဝဲဒၣ် အိ ပှၤသ့ၣ်တဖၣ်လၢညါန့ၣ် ပၢ်လၢညါသ့ၣ်တဖၣ် မိၢ်ပၢ်ဖံဖုသ့ၣ်တဖၣ်အတၢ်နာ်န့ၣ် မ့ၢ်တၢ်နာ်လၢအယီၢ်ပကြၢးကွၢ်လိလီၤ. ဒီးအဝဲအဲၣ်ဒိး မၤလၤကပီၤဝဲသးပၢ်သ့ၣ်တဖၣ်လၢ အအိၣ်ဒီးတၢ်စူၢ်တၢ်နာ်ဟ့ၣ်လီၤအသး ပမ့ၢ်ဘၣ်တဲလၢ church father သ့ၣ်တဖၣ် အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်နာ်လၢလၢပှဲၤပှဲၤ မ့ၢ်ထံၣ်ဘၣ် မ့ၢ်ကွၢ်ဆၢၣ်မဲာ်ဘၣ်တၢ်မူဂ့ၤတၢ်သံဂ့ၤအတၢ်တအိၣ် လၢတၢ်န့ၣ်အဃိသတး အဝဲအဲၣ်ဒိးဟ့ၣ် လၤကပီၤဝဲဒီးကွဲးဝဲတၢ်သးဝံၣ်တံၢ်ဒီး တၢ်သးဝံၣ်တံၢ် ကစၢ်ယွၤဆိးကါအီၤအိၣ်လံအနံၣ် 200 ဘျဲၣ်လံ. ဘၣ်ဆၣ်န့ၣ် ပထံၣ်ဘၣ်လၢ ပတုၤလၢခဲအံၤပသးဝံၣ်ဘၣ်ဒံး မ့ၢ်တုၤလၢပၢ်မုၢ်နံၤန့ၣ် ပှၤသးဝံၣ်အီၤထီဘိလီၤ. ပၢ်သ့ၣ်တၢ်နာ် တနံၤညါအံၤ ပှၤပၢၤလီၢ်ဆ့ၣ်နီၤဖးန့ၢ်ဝဲလံာ်စီဆှံလီၤ. ပဃုထၢလံာ်စီဆှံမ့ၢ်ဝဲဒၣ်လံာ်လူၤကၣ်လီၤ. လံာ်လူၤကၣ်အဆၢဒိၣ် 15 အဆၢဖိ 11 ပထံၣ်ဘၣ်လၢကစၢ်ခရံာ်အတၢ်စံၣ်တဲၤတဲလီၤနၤ တမ့ၢ်ပှၤဂၤတၢ်စံၣ်တဲၤတဲလီၤ မ့ၢ်ကစၢ်ခရံာ်တၢ်စံၣ်တဲၤတဲလီၤလီၤ. အဝဲစံၣ်တဲၤတဲလီၤ ဒီးအဝဲဆိးကါဝဲဒၣ်တၢ်ဒိတၢ်တဲာ်တခါ တၢ်လၢတၢ်ဒိတၢ်တဲာ်တခါအံၤဒီး အမံၤဟူသၣ်ဖျါလီၤ. လၢကစၢ်ခရံာ်ဟ့ၣ်တၢ်ဒိတၢ်တဲာ်ခဲလၢာ်အကျါန့ၣ် တၢ်ဒိတၢ်တဲာ်တခါအံၤန့ၣ် ပဘၣ်တဲလၢမ့ၢ်ဒၣ် အိၣ်လၢတၢ်ဖီခိၣ်ကတၢၢ် မ့ၢ်ဝဲ champion လီၤ. အဝဲမ့ၢ်ဝဲဒၣ်ဖိသဒါလၢ အဟးထီၣ်လၢဟံၣ် ဒီးဘၣ်ကီဘၣ်ခဲ ဒီးဟဲက့ၤ ဒီးအပၢ်တူၢ်လိာ်အီၤ. ပမ့ၢ်တဲဒၣ်ဒ်မ့ၢ်ဒၣ် တၢ်ကစီၣ်ဖိန့ၣ်အိၣ်ဒၣ်ယိယိဖိလီၤ. ဘၣ်ဆၣ်တၢ်ကစီၣ်တခါအံၤန့ၣ် ကစၢ်ခရံာ်အဝဲတဲန့ၢ်ပှၤန့ၣ် ပၢ်တဂၤအံၤအိၣ်ဒီးအဖိခံဂၤ ဒီးတုၤလၢ အဝဲသ့ၣ်ဒိၣ်ထီၣ်ဒီး ဖိသဒါတဂၤအံၤန့ၣ် အဝဲတအဲၣ်ဒိးအိၣ်လၢအပၢ်လၢၤဘၣ်, အဲၣ်ဒိးလဲၤဆူတၢ်ပျီ, အဲၣ်ဒိးလဲၤအိၣ်လၢကီၢ်အဂၤ. လၢတၢ်န့ၣ်အဃိသတး တၢ်လၢအကဒိးန့ၢ်ဘၣ်ဝဲဒၣ်တဖၣ်န့ၣ် အဝဲဟံးန့ၢ်ဝဲ ဒီးလဲၤဆူထံဂၤကီၢ်ဂၤ, ဒီးဖဲန့ၣ်န့ၣ် အဝဲအိၣ်မူဖဲတၢ်ဘၣ်အသးလီၤ. အဝဲအိၣ်မူဒၣ်ဖဲအသဘီလီၤ စိတ်ကြိုက် လီၤ. ဒီးလီၢ်ခံန့ၣ် ပမ့ၢ်တဲန့ၣ်ဒီး ပထံၣ်ဘၣ်လၢအဝဲကဲထီၣ်ဝဲဒၣ် တၢ်ကီတၢ်ခဲလီၤ, တၢ်စုလီၢ်ခီၣ်ခိၣ်သ့ၣ်တဖၣ်လၢာ်လီၤ ဆူဝံၤလီၤ. တဝီဒီး အဝဲကအီၣ်တၢ်အီတၢ်မး မ့ၢ်တၢ်ကီတၢ်ခဲ ဘၣ်လဲၤဆူ ပှၤကဲဒိၣ်အအိၣ်ဒီး အဝဲဃ့ကၠိဝဲဒၣ်ပှၤ ဘၣ်ကွၢ်ဝဲဒၣ်ပှၤထီၣ်, တၢ်လၢထီၣ်တခါအံၤန့ၣ် မ့ၢ်တၢ်လီၤဆီကွၢ်. မ့မ့ၢ်လၢပှၤယူဒၤဖိသ့ၣ်တဖၣ်န့ၣ် ထီၣ်န့ၣ် အဝဲသ့ၣ်တအဲၣ်နီတစဲးဘၣ်. နလဲၤလၢအထံကီၢ် နလဲၤစိာ်ထီၣ်ညၣ်တန့ၢ်နီတစဲး, အဝဲသ့ၣ်လၢတအီၣ်ထီၣ်ညၣ် ဒီးတၢ်လၢထီၣ်န့ၣ် အဝဲသ့ၣ်သးဘၣ်အၢဝဲ, ဒီးတၢ်ဖံးတၢ်မၤအိၣ်အကလုာ်ကလုာ်အကျါန့ၣ် အဝဲတဲဝဲဒၣ်ဒ်အံၤ, တၢ်လၢပှၤကွၢ်ထီၣ်မ့ၢ်ဂ့ၤ, ပှၤမၤသံထီၣ်မ့ၢ်ဂ့ၤ, ပှၤဘူၣ်ထီၣ်မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်မၤလၢအတီအဖုၣ်ကတၢၢ်လီၤ. အဃိသတး ပှၤတမၤ တနီၤနီၤ ပှၤတဲလီၤဝဲဒၣ်လၢ အဝဲဆါအီၤအနီၢ်ကစၢ် မ့ၢ်ဘၣ်တဲလိၤလိၤဒုးဃဲတဲမုာ်တၢ်အိၣ် ဝံၤဒီးပှၤရဲၣ်နာ်က့ အတၢ်အိၣ်မူအတီၤန့ၣ် ဖုၣ်ကစီဒီး ဘၣ်ဆၣ်တမ့ၢ်စးကွၢ်လၢပှၤကွၢ်ထီၣ်ဒီး လီၤဆီမနုၤညါ တၢ်လၢပှၤကွၢ်ထီၣ်န့ၣ်မ့ၢ်ဝဲဒၣ် ပှၤလၢအအိၣ်လၢတၢ်ဖးလၢ်အကတၢၢ် လၢတၢ်န့ၣ်အဃိသတး ကစၢ်ခရံာ်အဲၣ်ဒိးဟ့ၣ်ဝဲအဒိ ပှၤတၢ်အံၤလၢပတုၤလၢတဘီတၢၢ် ပတုၤလၢတၢ်ခီၣ်ထံးကတၢၢ်လီၤ. အဝဲဟဲက့ၤထီၣ်အံၤတန့ၢ်လၢၤဘၣ်. မ့ၢ်လၢပှၤဒုၣ်ဒွဲၣ်အီၤ ပှၤကွၢ်တလီၤအီၤ ဒီးမ့ၢ်အဝဲတၢ်မၤန့ၣ် မ့ၢ်တၢ်မၤလၢအဘၣ်အၢဘၣ်သီ ကစၢ်ယွၤတဲ ပှၤကညီတဲ ပှၤဒုၣ်ဒွဲၣ်တၢ်အကလုာ်ကလုာ်အဃိသတးဒီး အဝဲမ့ၢ်ဝဲဒၣ်တၢ်မၤလၢ အဖုၣ်ကတၢၢ် အတီဖုၣ်ကတၢၢ် ဒီးအဝဲဘၣ်လဲၤမၤဝဲ လၢခံဒီးအဝဲသ့ၣ်နီၣ်ပီၢ်ယၢ်လီၤက့ၤသး အဲၣ်ဒိးအီၣ်ထီၣ်ဆးမး ဒီးခွဲးတအိၣ်ဘၣ်. လၢတၢ်န့ၣ်အဃိသတး အဝဲပီၢ်ယၢ်လီၤသးဒီးဟဲက့ၤဆူအပၢ်အအိၣ်ဒီးအပၢ်တူၢ်လိာ်အီၤလီၤ. ပထံၣ်ဘၣ်လၢတၢ်တဲတယုၢ်အံၤနီၤ ပထံၣ်ဘၣ်လၢ ပၢ်သ့ၣ်တဖၣ်အတၢ်အဲၣ် ပၢ်လၢမူခိၣ် ပၢ်လၢဟီၣ်ခိၣ် ဒ်သိးသိးလီၤ. ပၢ်လၢမူခိၣ် နာ်က့ အဲၣ်ပဝဲကိးဂၤဒဲးလီၤ. ပနာ်က့လီၤ. ပဟးဖဲ ပအဲၣ်ဒိး ပဟးဖဲပအဲၣ်ဒိးတုၤဒီးပလဲၤလီၤ. ပမၤတၢ်ဖဲပအဲၣ်ဒိးမၤ ဘၣ်ဆၣ်တုၤအဆၢကတီၢ်ဘၣ်န့ၣ် ပပၢ်န့ၣ် အဝဲပျၢ်ပတၢ်ကမၣ် တၢ်လၢပၢ်န့ၣ် အခီၣ်ထံးတဘီန့ၣ် မ့ၢ်ပှၤတဂၤလၢအအဲၣ်ဖိဒီးပျၢ်တၢ်ကမၣ်လီၤ. မ်ကပနၢ်ဟူဘၣ် သရၣ်ဟ့ၣ်သါဟ့ၣ်တၢ်ဂ့ၢ်တၢ်ကစီၣ်, အဝဲအိၣ်ဒၣ်အဖိမုၣ်ဖိတဂၤ, ဖိမုၣ်ဖိတဂၤလဲၤဘါယွၤ, လဲၤထီၣ်ကၠိ, လဲၤထီၣ်ကၠိတဘျီဒီး ကွၢ်လီၤအပၢ်ဒီး ကဘၣ်လီၤဖးလီၤတစိၢ်ဖိလီၤဘၣ်ဆၣ် အဝဲသးတုၤဘၣ်စၢၤအပၢ်လံ အမဲာ်ထံယွၤတၢ်ယွၤ, မ့ၢ်လၢဖိတဂၤအံၤကသ့လီၤဘၣ်လီၤအဃိသတးဒီး ပၢ်တဂၤနာ်က့ဘၣ်ထၢၣ်သးဟဲက့ၤ, ပၢ်တၢ်အဲၣ်ပထံၣ်ဘၣ်, ဒီးပၢ်တဂၤအံၤန့ၣ် ပထံၣ်ဘၣ်လၢ အဝဲအိၣ်ဒီးတၢ်ပျၢ်အဖိတၢ်ကမၣ်, တုၤအဝဲဟဲက့ၤန့ၣ် အဝဲတူၢ်လိာ်ဝဲ တကးဒံးဘၣ် ကယၢကယဲဝဲ, ဟ့ၣ်ဝဲလၢတၢ်ထူးတၢ်တီၤ, ဟ့ၣ်ဝဲလၢတၢ်အသုအသ့ၣ်သ့ၣ်တဖၣ် ပထံၣ်ဘၣ်လီၤ. ဟ့ၣ်ဆ့ကၤ, ဟ့ၣ်ခီၣ်ဖံး, တၢ်ခဲလၢာ်န့ၣ် ပထံၣ်ဘၣ်လၢအဝဲပျၢ်တၢ်ကမၣ်, ပသ့ၣ်ညါလီၤ ပၢ်ကိးဂၤဒဲးန့ၣ်အိၣ်ဒီး မ့ၢ်ပၢ်သ့ၣ်တဖၣ်လၢအပျၢ်ပှၤဖိသ့ၣ်တဖၣ်အတၢ်ကမၣ်, လၢတၢ်န့ၣ်အဃိသတး ပကြၢး ပာ်ကဲအီၤ, ပကြၢးသ့ၣ်ညါနၢ်ပၢၢ်အဝဲပၢ်သ့ၣ်တဖၣ်အတၢ်ပျၢ်ပှၤတၢ်ကမၣ်န့ၣ်လီၤ. ဘၣ်တဘျီန့ၣ် တၢ်အိၣ်ဖှိၣ်ပူၤန့ၣ် ဖိသၣ်ပိာ်မုၣ်ဖိတဂၤ ပဖိလီၤ, အဝဲလဲၤကမၣ်တၢ်, ခီပတာ်ကွံာ်ဝဲဒၣ်တၢ်အိၣ်ဖှိၣ်အတၢ်သိၣ်တၢ်သီ ဒီးအဝဲမၤကမၣ်တၢ်, တဘျီဒီးမၤတဘၣ်ဧိၤ, ဘၣ်ထုးထီၣ်လၢတၢ်အိၣ်ဖှိၣ်ပူၤလီၤ. အဝဲထုးထီၣ်တၢ်အိၣ်ဖှိၣ် တုၤလၢကဟဲဃ့ဃ့ပီၢ်ယၢ်လီၤက့ၤအသးန့ၣ် ပှၤတြီလီၤ. ပှၤတဂၤအံၤမ့ၢ်ဒၣ်ထွံၣ်မဲာ်က့ၣ်လီၤ. ပိာ်မုၣ်ဖိန့ၣ် တအိၣ်ဒီးမံလၤသးကပီၤဘၣ်, ပတနာ်နံၤဘၣ်. လၢတၢ်န့ၣ်အဃိသတး အဝဲကဟးထီၣ်ဘၣ်မစါ, ကဟဲက့ၤန့ၣ် ပှၤတအဲၣ်ဒိးတူၢ်လိာ်ဘၣ်. ဘၣ်မနုၤလဲၣ်န့ၣ် အဝဲမၤကမၣ်တၢ်တဘျီဘၣ်တဘျီ တဘျီဘၣ်တဘျီ, လၢတၢ်န့ၣ်အဃိသတးဒီး ပှၤတအဲၣ်ဒိး, အဝဲဟဲ အဲၣ်ဒိးဟဲဃ့လီၤက့ၤအသး, ဘၣ်ဆၣ်ပှၤတတူၢ်လိာ်အဝဲအသးတမံၤ, နၢ်ဟူအတၢ်ကစီၣ် တနံၤတခီဒီး အဝဲဟဲဆူယအိၣ်ဒၣ်, ယထံၣ်အီၤ, အဝဲကွၢ်ထီၣ်ယမဲာ်, တဲယၤဒ် Daddy, တၢ်ကတိၤခံဘျၢ တတဲဆူမဲာ်ညါ, ပျၢ်ယတၢ်ကမၣ်တတဲ, မနုၤမးတတဲ, ကွၢ်ယမဲာ်ဒီးတဲ Daddy, ကွၢ်ဒ်န့ၣ်ဒီး အမဲာ်ထံယွၤလီၤအါတစဲး, ယသးဘၣ်ဒိ, ယတဲ ဖိမုၣ်က့ၤစ့ၢ်ကီး ဘၣ်ကိၢ်တဂ့ၤ, ပကတဲဘၣ်ပှၤဒီး ပကမၢပှၤတူၢ်လိာ်နၤကစီဒီ, နမ့ၢ်ပီၢ်ယၢ်လီၤနသး မ့ၢ်ဒၣ်ပှၤကညီလီၤ. လၢခံန့ၣ်မ့ၢ်ဘၣ်တဲဖုၣ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲမနုၤဧါ, ပှၤတဂၤအံၤ ပှၤတဲတၢ်ဆူန့ၣ်စ့ၢ် အတၢ်တအိၣ်, အဂဲၤဆၢထၢၣ်ဒီး ပတြီဆၢတၢ်လၢဖိမုၣ်ဖိတဂၤအံၤအဂီၢ်လီၤ. ဘၣ်မနုၤ အဝဲကိး Daddy, ကိး Daddy, အပၢ်, ကိးဒၣ်တၢ်န့ၣ်လီၤ. မ့ၢ်ဝဲဒၣ်တၢ်ပျၢ်တၢ်ကမၣ်, ပျၢ်တၢ်ကမၣ် ပၢ်သ့ၣ်တဖၣ်အသးအိၣ်ဒ်န့ၣ်လီၤ. မ့မ့ၢ်ခံဘီတဘီန့ၣ်န့ၣ် အဲၣ်ဒိးတဲဒ်လီၤ, တၢ်လၢပၢ်သ့ၣ်တဖၣ်န့ၣ် ပဘၣ်တဲန့ၣ် မ့ၢ်ပှၤလၢအအဲၣ်ဖိလံၤ လီၤတံၢ်လီၤဆဲးလီၤ, လီၤတံၢ်လီၤဆဲးလီၤ. အဲၣ်ဒိးတဲဝဲဒၣ်တၢ်အဒိတခါလီၤ. ဘၣ်တဘျီန့ၣ် ယထံၣ်ဘၣ်ဖိသၣ်မုၣ်ဖိတဂၤအမံၤလၢ နီၣ်ဖီဂ့ၤ, တၢ်လၢနီၣ်ဖီဂ့ၤန့ၣ် အဝဲထီၣ်ကၠိလၢ KBTS ဟဲထီၣ်ကၠိ, ဒီးအဝဲအဲၣ်ဘၣ်ပှၤ ဟဲဟးလၢဟံၣ်, ပလဲၤသကိးက့ၤသကိး, ဘၣ်တဘျီန့ၣ်ဒီး ပဒိတၢ်ဝးဘၣ်ဃးဒီးကိးသၣ်ဖၠူၣ် အဝဲနာ်က့မၤစၢၤတၢ်, ဖိမုၣ်တဂၤအံၤလီၤ, မ့ၢ်ပှၤလၢအဖျဲးလီၤ, ပှၤလၢအလိၤမးလီၤ, ပှၤလၢအနၢ်လိၤလီၤ. အဝဲအိၣ်လၢကီၢ်မုၢ်တြီၤလီၤ. အဝဲအိၣ်လၢကီၢ်မုၢ်တြီၤဒီး တနံၤတခီန့ၣ် အဝဲအုၣ်အသး တဲဝဲဒ်အံၤ, ယၤန့ၣ် ယဖိသၣ်ခါန့ၣ် မ့ၢ်လၢဝဲပတၢ်လီၢ်တၢ်ကျဲသ့ၣ်တဖၣ်န့ၣ် တအိၣ်ဒီးတၢ်ဘံၣ်တၢ်ဘၢ, တအိၣ်ဒီးတၢ်မုာ်တၢ်ခုၣ်, တၢ်ဒုးတၢ်ယၤကဲထီၣ်, ပဘၣ်ဃ့ၢ်မှံဟးဖျိးကဒဲကဒဲလီၤ. ဘၣ်တဘျီန့ၣ် အဝဲမ့ၢ်ဝဲဖိသၣ်ဆံးဖိအခါန့ၣ် အဝဲဘၣ်ဃ့ၢ်, အပၢ်န့ၣ်စိာ်ဒီးဃ့ၢ်, အမိၢ်နာ်က့စိာ်အဝဲၢ်ဒီးဃ့ၢ်, လၢတၢ်တမုၢ်လၢ်အပူၤန့ၣ် အမိၢ်န့ၣ်ဃ့ၢ်တကျိၤ, အပၢ်န့ၣ်ဃ့ၢ်တကျိၤ လီၤဖးလီၤ. လၢလီၢ်ခံန့ၣ် ကျိမလီၤတၢ်ပှၤတၢ်သီၣ်တထူၣ်, နဘၣ်ဃုာ်လီၤ နသးတမူစိာ်တၢ်မနုၤမးတမုာ် ဃ့ၢ်လီၤ ဃ့ၢ်လီၤ ဃ့ၢ်. ဒီးအဝဲဃ့ၢ်အခါန့ၣ် ပှၤသဝီဖိသ့ၣ်တဖၣ်အိၣ်တဒူၣ်အီၤလီၤ. ပှၤသဝီဖိသ့ၣ်တဖၣ်ဃ့ၢ်, ဃ့ၢ်သကိးလီၤနၤ, နဃ့ၢ်ယဃ့ၢ်ဃ့ၢ်တဝီဒီး ဘၣ်အိၣ်ခူသူၣ်လီၤ. နၢ်ဟူလၢန့ၣ် ပဒိၣ်အသုးဟဲအမတၤ ပှၤစီၤစုကဝဲၤသ့ၣ်တဖၣ်ဟဲထီၣ်, အဝဲန့ၣ်ဘၣ်အိၣ်ခူသူၣ်, မ့ၢ်ထံၣ်န့ၣ်ကခးပှၤ, မ့ၢ်ထံၣ်အကဖီၣ်ပှၤလီၤ. မ့တမ့ၢ်ကမၤသံပှၤ, လၢနသးပှၤပျံၤပှၤဘၣ်အိၣ်ခူသူၣ်, ပှၤဘၣ်အိၣ်ဘှ့ၣ်ဘှ့ၣ်ဖိလီၤ. ဖဲန့ၣ်အခါန့ၣ် နီၢ်ဖီဂ့ၤဟီၣ်လီၤနၤဧၢ, အဝဲဟီၣ်ဒီး မ့ၢ်ဖိသၣ်နၢ်ပၢၢ်တၢ်နီတမံၤဘၣ်, အိၣ်ဒၣ်ဖိဒံဖိသၣ်ဆံးဆံးဖိလီၤ, ဟီၣ်လီၤ, ဟီၣ်တဝီဒီးပှၤတဲ ဟ့ၣ် ပ့ၣ် ဂၤနဖိတဂၤအကိာ်ပူၤ, အဝဲဟီၣ်တၢ်သီၣ်ဒီး ပှၤကဟဲခးသံပှၤလီၤ, ပှၤကထံၣ်ပှၤလီၤ, ပှၤတဲအီၤဒ်န့ၣ်ဝဲဒၣ် အပၢ်တဂၤန့ၣ်က့ၤ ဆီၣ်အဖိန့ၣ် အဖိတန့ၢ် တၢ်အမိၢ်အီၤတအိၣ် နကဒိအီၤနုာ်အီၤတၢ်မနုၤမးတအိၣ်, အဝဲဆီၣ်အဖိလီၤ, ဆီၣ်အဖိတန့ၢ် လီၢ်ခံန့ၣ် ပှၤပျံၤတၢ်, ဒီးပှၤတဲ နဖိတဂၤအံၤလၢအဃိန့ၣ် ပဝဲပှၤသၢဂၤ 30 40 ပကသံလီၤ. လၢတၢ်န့ၣ်အဃိသတး မၤသံကွံာ်နဖိတညါ, တၢ်တခါကဲလီၤတၢ်ဒ် တၢ်နဂုာ်လီၤနသးသမူဝဲ, ဖိသၣ်တဂၤ အိၣ်လၢအလါဖိလီၤ, တလီၤဆီမၤသံဝံၤ, မၤသံဝံၤအီၤ, ထဲန့ၣ်မးဒီး ပကပူၤဖျဲးလီၤ. ပှၤတဲအီၤဒ်န့ၣ်ဒီး ပှၤဟ့ၣ်အီၤ pressure မ့ၢ်ဘၣ်တဲပယီၤကျိာ် ပှၤဟ့ၣ်ဖိအါ အါထီၣ်အါထီၣ် အပၢ်တဂၤအံၤန့ၣ် မၤတပ့ၢ်လၢၤ, တဘျီဒီး စိာ်ထီၣ်အဖိဃ့ၢ်ဆူတၢ်ဂၤ ဟးလၢအဂၤလီၤ, တအိၣ်လၢပှၤသကိးလၢၤလီၤ. ပှၤဒ်သိးပှၤကပူၤဖျဲးဝဲ အဖိမ့ၢ်ဟီၣ်, ထဲန့ၣ်အဝဲဃ့ဒီးအဖိတၢ်န့ၣ်ဟီၣ်, အဝဲတကိးဧၢ, ယဖိဟီၣ်ဝဲဒၣ် ပှၤမ့ၢ်ထံၣ်ဧါ ပှၤမ့ၢ်ခးသံ ပကသံအဒီပုၢ်ဘၣ်ခံဂၤလီၤ, တလီၤဆီ, အဝဲတမၤသံအဖိ စိာ်ဝဲဒၣ်အဖိဒီးဃ့ၢ်ဝဲလီၤ. တဘျီဒီး အဝဲလၢလီၢ်ခံန့ၣ် ပမ့ၢ်တဲဒီး ကစၢ်ယွၤအဘျုးအဖှိၣ်လီၤ. ဃ့ၢ်ဃ့ၢ်ဃ့ၢ်ဒီးလီၢ်ခံ လၢတၢ်တမုာ်လၢ်အပူၤ လဲၤက့ၤထံၣ်ဂၤဒီးလၢအမါဂၤဒီးနၤ, အမါနၤဃ့ၢ်မှံဟးဖျိးဒီးအဖိတဂၤ ထံၣ်လီၤအသးလၢပှၢ်ကျါဒီး အိၣ်တုၤလၢထံၣ်လီၤအသးဘီ အဖိတဂၤန့ၣ် အိၣ်ဘၣ်နုာ်ဒီး အကလုာ်ဘှ့ၣ်, မ့ၢ်တဲနီၢ်ဖီဂ့ၤန့ၣ် အိၣ်ဘၣ်နုာ်ဒီးအကလုာ်ဘှ့ၣ်, ဖဲန့ၣ်အခါန့ၣ် ပှၤဟဲ ဒီးပှၤကမၤသံတၢ် ပှၤဟဲ ပှၤဟးလူၤဖီၣ် ပှၤတဝီၤလၢအအိၣ် 30 နာ်က့ အဝဲသ့ၣ်ဃ့ၢ်ပူၤဖျဲးကစီဒီ ဘၣ်ဆၣ် တုၤလၢတၢ်မုာ်တၢ်ခုၣ်လီၤက့ၤ က့ၤထံၣ်လိာ်သးတဲလိာ်သး ဝံသးစူၤလီၤ ယတဲဒၣ်လၢ မၤသံကွံာ်နဖိ ဖဲန့ၣ်အခါတၢ်ပျံၤတၢ်ဖုးလီၤဘၣ်ဝဲအဃိသတးဒီး ပတဲဘၣ်လီၤ. ဘၣ်ဟံးန့ၢ်ပှၤတၢ်ကမၣ်တဂ့ၤ အဝဲန့ၣ်တဲ ပတဟံးန့ၢ်ဘၣ် ပနၢ်ပၢၢ်ကစီဒီ တၢ်လၢတၢ်အဆၢကတီၢ်ဒ်န့ၣ် ပမ့ၢ်ဘၣ်တဲလၢပယီၤကျိာ်ပှၤတဲဒၣ် ကဘၣ်မီးလောင် သားကောင် ဆးန့ၣ်လီၤ. ဘၣ်ဆၣ်တၢ်လၢအပၢ်သရၣ်န့ၣ် တဆးန့ၢ်ဘၣ်, တဆးန့ၢ်ဝဲဘၣ်. လၢတၢ်န့ၣ်အဃိသတး ပထံၣ်ဘၣ်လီၤ. တၢ်လၢပၢ်တၢ်အဲၣ်တခါအံၤမ့ၢ်တၢ်အဲၣ်လၢအလီၤလိၢ်လီၤလးလီၤ. လၢတၢ်န့ၣ်အဃိသတး ပဘၣ်ပာ်ကဲလီၤ. ပဘၣ်ပာ်လုၢ်ပာ်ပှ့ၤအီၤလီၤ. ခံဘီတဘီန့ၣ် တနံၤညါအံၤ ပထံၣ်ဘၣ် ဒ်သိးပၢ်တဂၤလၢလံာ်စီဆှံပူၤအဲၣ်အဖိ, ဖိတဂၤအံၤနၢ်မံက့ၣ်ဘၣ်ဆၣ်အဲၣ်လီၤ. တူၢ်လိာ်က့ၤဝဲ အဲၣ်ဝဲလီၤ. ဒီးမ့မ့ၢ်သၢမံၤတမံၤဒ် ပအဲၣ်ဒိးတဲဒၣ်တၢ်ကစီၣ်ယိယိဖိလီၤ. တၢ်လၢပၢ်န့ၣ်မ့ၢ်ဝဲဒၣ် ပကဘၣ်တဲလဲၣ် မ့ၢ်ဝဲဒၣ် တၢ်ဟ့ၣ်တခါလၢကစၢ်ယွၤဟ့ၣ်ပှၤ gift, valuable gift တဲဒၣ်တၢ်ဟ့ၣ်လၢအအိၣ်ဒီးအလုၢ်ဒိၣ်ပှ့ၤဒိၣ်လီၤ. ဘၣ်တဘျီဘျီန့ၣ် ပထံၣ်ဘၣ်လၢ ပၢ်သ့ၣ်တဖၣ်န့ၣ် မ့ၢ်လီၤတူာ်လီၤကာ်ဘၣ်ဆၣ်, တဘျီဘျီဒီးပၢ်သ့ၣ်တဖၣ် မ့ၢ်ဖှီၣ်မ့ၢ်ယာ်ဘၣ်ဆၣ်, တဘျီဘျီပပၢ်သ့ၣ်တဖၣ် မ့ၢ်တအိၣ်ဒီးတၢ်မံၤဟူသၣ်ဖျါဘၣ်ဆၣ် တၢ်တအိၣ်, ပထါသးဝံၣ် 119 တဲဒၣ် မ့ၢ်ဝဲဒၣ်ပပှၤကလုာ်သ့ၣ်တဖၣ် မ့ၢ်ပှၤလၢအဂ့ၤကတၢၢ်လီၤ. ပပၢ်န့ၣ်မ့ၢ်ပှၤလၢအဂ့ၤကတၢၢ်လီၤ. လၢပဂီၢ်လီၤ. ကစၢ်ယွၤသ့ၣ်ညါ ပလိၣ်ဘၣ်ပပၢ်ဒ်လဲၣ်, ဒီးကစၢ်ယွၤဟ့ၣ်ပှၤတၢ်ဘၣ်ဘျီးဘၣ်ဒါလီၤ. တဘျီဘျီဒီးပဆိကမိၣ်လၢ ပပၢ်တဂၤတကဲဒိၣ်ဒ်သိးပှၤဂၤဘၣ်, ပပၢ်တဂၤအံၤ ဒိၣ်တၢ်တဂ့ၤဒ်သိးပှၤဂၤဘၣ်, ပပၢ်တဂၤအံၤန့ၣ် တဖျဲးဒ်သိးပှၤဂၤ, တဖျိးစိဒ်သိးပှၤဂၤ, ဘၣ်ဆၣ်ပဆိကမိၣ်ကွၢ်အံၤ လၢပပၢ်အလီၢ်ပှၤမ့ၢ်ဟ့ၣ်ပှၤ ပှၤအဂၤဘၣ်ဆၣ် ပတူၢ်လိာ်တသ့ ဘၣ်မနုၤလဲၣ်. တၢ်လၢပၢ်န့ၣ်မ့ၢ်တၢ် ကစၢ်ယွၤအတၢ်ဟ့ၣ်သါပှၤ မ့ၢ်ဝဲဒၣ်တၢ်ဟ့ၣ်ဖးဒိၣ်န့ၣ်လီၤ. မ့မ့ၢ်လၢကလၤဝါကျိာ်န့ၣ် တၢ်ကတိၤဝဲတခါ A dad is someone who want to catch you before you fall တဒၣ် တချုးလၢနလီၤတဲာ်န့ၣ် ပှၤတဂၤလၢအဖီၣ်ဃာ်နၤန့ၣ် မ့ၢ်ဝဲဒၣ်နပၢ်လီၤ. တဘျီဘျီဒီး ပအိၣ်လၢဖိသၣ်ကးလးဒီး ပဖိပလံၤသ့ၣ်တဖၣ် လီၤတဲာ်ပထံၣ်ပူၤ, ပနီၢ်ကစၢ်ဒၣ်လဲာ် ပလီၤတဲာ်ပထံၣ်ပူၤ, ဘၣ်ဆၣ်တချုးလၢနလီၤတဲာ် ပှၤလၢအဖီၣ်နၤန့ၣ် မ့ၢ်ဝဲဒၣ်ပပၢ်လီၤ. တဒၣ် ကလၤဝါအတၢ်ကတိၤ မ့ၢ်ဝဲဒၣ်ဒ်န့ၣ်လီၤ. မ့မ့ၢ် ပှၤတဂၤန့ၣ်ဒ်ပှၤတသ့ၣ်ညါအမံၤဘၣ်, ပှၤကိးလၢ anonymous အမံၤပှၤတပာ်ဖျါဘၣ်. အဝဲတဲဝဲဒၣ်ဒ် The greatest gift I ever had တၢ်ဟ့ၣ်အဒိၣ်ကတၢၢ်လၢယမါန့ၣ်န့ၣ် come from God ဟဲလၢကစၢ်ယွၤအအိၣ်, I call him dad ယကိးလၢအပၢ်လီၤ. လၢတၢ်န့ၣ်အဃိသတးဒီး ပကြၢးသ့ၣ်ညါလီၤ တၢ်လၢပၢ်န့ၣ် တမ့ၢ်ပရွေးချယ်အီၤဘၣ်, နဃုထၢတသ့ဘၣ်, အဝဲန့ၣ်ဃုထၢနၤတသ့ဘၣ်, မ့ၢ်ဒၣ်ကစၢ်ယွၤအတၢ်ဃုထၢ, လၢတၢ်န့ၣ်အဃိသတး တၢ်လၢပၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်အဃိသတး ပဖိလံၤသ့ၣ်တဖၣ်န့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဘၣ်ဆၣ်တဘျီဘျီ ပပာ်လုၢ်ပာ်ပှ့ၤအီၤလၢ လဲၤသးဒ်လဲၣ်ဒ်လဲၣ်ပတဲတဘၣ်. တၢ်လၢပၢ်မုၢ်နံၤဘၣ်ဆၣ် ဟဲဒၣ်လၢမိၢ်အမုၢ်နံၤလီၢ်ခံလီၤ. မိၢ်အမုၢ်နံၤဟဲလၢညါလီၤ. နကွၢ်လၢတၢ်စံၣ်စိၤတဲစိၤလၢမ့ၢ်စဲဃဲးလီၤ. ပၢ်အမုၢ်နံၤဘၣ်ဆၣ်ကဲထီၣ်န့ၣ် မ့ၢ်တၢ်ဒိးသန့ၤထီၣ်အသးလၢမိၢ်အမုၢ်နံၤ, မိၢ်အမုၢ်နံၤအိၣ်အဃိဒၣ်ဒီးလီၢ်ခံဒီးမ့ၢ်ပှၤမၤအါနၢ်ပၢ်နၢ်, မ့ၢ်န့ၣ် ပှၤသးပၢၢ်ထီၣ်ဒ်လဲၣ် ကဲထီၣ်ပၢ်အမုၢ်နံၤ မိၢ်အမုၢ်နံၤန့ၣ် ပှၤပာ်လုၢ်ပာ်ပှ့ၤလီၤ, ပှၤဟဲလီၤ. ပၢ်အမုၢ်နံၤ, မ့ၢ်ဘၣ်တဲဒ်ဂံၢ်စၢ်ဘါစၢ်အိၣ်လီၤ. ဘၣ်တဲဒၣ်တၢ်ဒိ ဖဲမဟါက ပဝဲပတၢ်အိၣ်ဖှိၣ်ဘၣ်ဆၣ် တုၤလီၤ ပၢ်အမုၢ်နံၤဘူးထီၣ်လံ. မုၢ်မုၢ်နံၤအခါန့ၣ် တၢ်ဟ့ၣ်သ့ၣ်တဖၣ်အိၣ်ဧါ ကလုာ်ကလုာ်နၤ, ပှၤမၤလၢဆီကလဲၣ်ဘူးဧါ, ပှၤမၤလၢမနုၤဧါ, ဘၣ်ဒီးမိၢ်သ့ၣ်တဖၣ်န့ၣ် သူၣ်ခုသးခုပျီၤ, မိၢ်သ့ၣ်တဖၣ်မၤန့ၢ်ပာ်တ့ၢ်တဂၤတဘ့ၣ်တဘီဒီးပှၤသးခု, ဒီးအခဲပာ်အမုၢ်နံၤဘူးထီၣ်ဒီး ဝဲနၤအံၤပသူၣ်ပိၢ်သးဝးမ့ၢ် ပကမၤန့ၢ်ပာ်တ့ၢ်, တဘီယဲသုကွၢ်သရၣ်မုၣ်, သရၣ်မုၣ်ဝါဖီ, ပတၢ်အိၣ်ဖှိၣ်ကျဲတၢ်မနုၤလဲၣ်, တနံၤ မုၢ်မုၢ်နံၤဒုးပာ်မုၢ်နံၤ ပှၤကဟ့ၣ်မနုၤလဲၣ်, အဝဲတဲဒၣ် စိကဲးကၠဲဒံးတဂၤတဘ့ၣ်လီၤ. တၢ်တခါ တမံၤအီၤလီၤနီၤ, မုၢ်မုၢ်နံၤန့ၣ် ပှၤစဲးထူလၢ ပာ်တ့ၢ်ဝဲ ကကန မုၢ်မုၢ်နံၤ ပာ်မုၢ်နံၤကဲထီၣ်လၢစိကဲးဒီး အတၢ်တအိၣ်နီၤ, တၢ်န့ၣ်မ့ၢ်ဒၣ် တၢ်ဒိဖိတခါလီၤ. တၢ်လၢပာ်တရၣ်န့ၣ် အမဲာ်သၣ်တသ့အိၣ်ဘၣ်. ဘၣ်ဆၣ်နီၢ်နီၢ်တခီ တၢ်လၢပာ်န့ၣ် မ့ၢ်ပှၤလၢ မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါ, မ့ၢ်တၢ်လုၢ်ဒိၣ်ပှ့ၤဒိၣ်, တၢ်ဟ့ၣ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအအိၣ်လီၤ. ဒီးပလဲၤဆူညါတခီန့ၣ် ပအဲၣ်ဒိးတဲဘၣ်ပၢ်သ့ၣ်တဖၣ်, အဲၣ်ဒိးဟ့ၣ်ဂံၢ်ဟ့ၣ်ဘါပၢ်သ့ၣ်တဖၣ်လၢဆၢကတီၢ်ခဲအံၤ, လၢဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ ပၢ်သ့ၣ်တဖၣ်န့ၣ် အခီၣ်ထံးတဘီန့ၣ် အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢအဒုးကဲထီၣ်ဝဲဒၣ် ဖိသ့ၣ်တဖၣ်န့ၣ် ပှၤကိးလၢပၢ်လီၤ. ဖိသ့ၣ်တဖၣ်လီၤ. နီၢ်နီၢ်တခီဟံၣ်ဃီဘၣ်ဆၣ် မ့ၢ်ဒၣ်ပၢ်သ့ၣ်တဖၣ်အတၢ်မၤစ့ၢ်ကီးလီၤ. ဖိသ့ၣ်တဖၣ်ဘၣ်ဆၣ် မ့ၢ်ဒၣ်ပၢ်အတၢ်မၤစ့ၢ်ကီးလီၤ. ပသ့ၣ်ညါကိးဂၤဒဲးလီၤ. လၢတၢ်န့ၣ်အဃိသတး ပယီၤတဲဒၣ်လၢ မွေးဖွားစေသောသူ, ပှၤလၢအဒုးကဲထီၣ်ပှၤ ဒုးအိၣ်ဖျဲၣ်ပှၤ မ့ၢ်ဝဲဒၣ်ပၢ်သ့ၣ်တဖၣ်လီၤ. လၢတၢ်န့ၣ်အဃိသတး ပကသ့ၣ်ညါလီၤက့ၤပ situation တၢ်အိၣ်သး ပကသ့ၣ်ညါ ပဝဲသ့ၣ်တဖၣ်န့ၣ် တမ့ၢ်ပှၤကလီကလး, တၢ်လၢပၢ်သ့ၣ်တဖၣ် မ့ၢ်ပှၤလၢအဒုးကဲထီၣ်ဝဲဒၣ်ပှၤ, ဒုးအိၣ်ဖျဲၣ်ဝဲဒၣ်ပှၤသ့ၣ်တဖၣ်လီၤ. ခံဘီတဘီန့ၣ် တၢ်လၢပၢ်သ့ၣ်တဖၣ်န့ၣ် အိၣ်ဒီးမူဒါလီၤ. ကစၢ်ယွၤမ့ၢ်ပပၢ်လီၤ. အဝဲတ့လီၤပှၤ လၢတၢ်န့ၣ်အဃိသတးဒီး အဝဲအမူဒါအိၣ်လၢကဒုးအီၣ်ဒုးအီပှၤ, အမူဒါအိၣ်လၢ ကဒုးအိၣ်ဆိးပှၤ, အမူဒါအိၣ်လၢကဒုးကူဒုးကၤပှၤ, တၢ်ဝဲန့ၣ်ခဲလၢာ်မ့ၢ်ဒၣ်ကစၢ်ယွၤအတၢ်အမူဒါလီၤ. ဒ်န့ၣ်အသိးလီၤ. တၢ်လၢပၢ်သ့ၣ်တဖၣ်မူဒါအိၣ်လၢဖိလီၤ. တၢ်အဖိန့ၣ် အဝဲတ့ဝဲန့ၣ် ဒီးအဖိကဲထီၣ်န့ၣ် ဒ်သိးပၢ်ဖိသ့ၣ်တဖၣ်န့ၣ် ကအိၣ်ဒီး တၢ်ဘံၣ်တၢ်ဘၢ, ကအိၣ်ဒီးတၢ်လၤကပီၤ, ကအိၣ်ဒီးတၢ်ကူၣ်ဘၣ်ကူၣ်သ့, ကအိၣ်ဒီးတၢ်အီၣ်တၢ်အီလၢလၢပှဲၤပှဲၤ, တၢ်ခဲလၢာ်ခဲလၢာ်န့ၣ် မ့ၢ်ဒၣ်ပၢ်အတၢ်မၤလီၤ. ပၢ်မူဒါလၢန့ၣ်အဃိသတး ပကသ့ၣ်ညါက့ၤ ပၢ်တနီၤနီၤဒ်လဲၣ် လီၤထူလီၤယွၤလီၤ. တနီၤနီၤဒီး တသ့ၣ်ညါက့ၤအမူဒါ တုၤလၢပမၤပၢ်အမုၢ်နံၤန့ၣ် ဒ်သိးပကသ့ၣ်ညါက့ၤ ပမူပဒါသ့ၣ်တဖၣ် ပကဘၣ်မၤပှဲၤဝဲဒၣ်ပမူပဒါသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးလီၤ. မ့မ့ၢ်သၢဘီတဘီန့ၣ် ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပသ့ၣ်ညါဘၣ် ကဘၣ်အိၣ်လၢ ဖိသ့ၣ်တဖၣ်အကပၤထီဘိ, ဘၣ်မနုၤလဲၣ်. ပထံၣ်ဘၣ်လၢကစၢ်ယွၤန့ၣ် အိၣ်လၢပှၤအံၣ်စရ့လးသ့ၣ်တဖၣ် အကပၤထီဘိလီၤ. တအဲၣ်ဒိးဝဲလၢအခီၣ်လီၤတလံၤဘၣ်. ဒ်န့ၣ်အသိးလီၤ. ပဝဲပၢ်သ့ၣ်တဖၣ်န့ၣ် ကဘၣ်အိၣ်လၢဖိသ့ၣ်တဖၣ်အကပၤ, မ့ၢ်ကပနၢ်ဟူလံ, တချုးလၢဖိသ့ၣ်တဖၣ်လီၤတဲာ်န့ၣ် အဝဲကဘၣ်ဖီၣ်ဃာ်ဝဲ လၢတၢ်န့ၣ်အဃိသတး ကဘၣ်အိၣ်ဒီးတၢ်သိၣ်ဖိသိၣ်လံၤ, ကအိၣ်ဒီး တၢ်ဒုးနဲၣ်ဝဲဒၣ်ကျဲသ့ၣ်တဖၣ်, တၢ်သိၣ်လိနဲၣ်ယုၤသ့ၣ်တဖၣ် ပၢ်မူဒါအိၣ်, လၢတၢ်န့ၣ်အဃိသတး ပၢ်သ့ၣ်တဖၣ်ကမၤပှဲၤအမူဒါအဂီၢ်န့ၣ် မဆါအံၤ ပၢ်အမုၢ်နံၤမ့ၢ်တၢ်ဟ့ၣ်ဂံၢ်ဘါလီၤ. ကဲ ပလဲၤကဒီးဆူ တၢ်အကတၢၢ်တဘီ မ့ၢ်လၢဖိသ့ၣ်တဖၣ်အဂီၢ်လီၤ. ပမၤဝဲဒၣ်ပၢ်မုၢ်နံၤလံနီၤ, ဒီး ပကဘၣ် စံးဘျုးစ့ၢ်ကီးကစၢ်ယွၤလၢကစၢ်ယွၤဟ့ၣ်ပှၤပပၢ်, တကးဒံးဘၣ် ပထံၣ်ဘၣ်လၢ ပၢ်သ့ၣ်တဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိသတး ပကပာ်လုၢ်ပာ်ကဲဒီး ပကဒိကနၣ်အကလုၢ်လီၤ. ပဘၣ်ဒိကနၣ်ပၢ်အကလုၢ်လီၤ. ဘၣ်တဘျီန့ၣ် လဲၤဆူ တောင်ကြီး, လဲၤလၢ တောင်ကြီး တဘျီဒီး ဖိတဂၤန့ၣ် ဖိမုၣ်ဖိတဂၤန့ၣ် အဝဲအမဲာ်သၣ်တမုာ် ဟဲဆူယအိၣ်ဒီးတဲ ပၢ်ဧၢ ဟဲဘါယွၤလၢယပၢ်အဂီၢ်လီၤ. အဝဲမ့ၢ်ပှၤဆီဖိနီၤ. အဝဲလဲၤပလဲၤဒီး ဆီတဂၤအံၤန့ၣ် အသးပှၢ်တစဲး အိၣ် 56 15. ယတဲနဘၣ်မနုၤလဲၣ် သးကလံၤခါန့ၣ် တဂ့ၤလၢၤဘၣ်. ကျောက်ကပ်မကောင်းတော့ဘူး ဆရာကြီး. ကျောက်ကပ်မကောင်း သးမၤဒ်လဲၣ် မၤတဘၣ်. ဘၣ်ဆၣ်ကျဲအိၣ်ဝဲတဘိတဒၣ်, ကျဲတဘိဒ်လဲၣ်, ပှၤလၢအသွံၣ်တူာ်သးတူာ် မ့ၢ်ပမ့ၢ် transplant န့ၣ် ယကမၤန့ၢ်က့ၤတၢ်အိၣ်ဆူၣ်ချ့, ကသံၣ်သရၣ်တဲအါဒ်န့ၣ်. လၢတၢ်န့ၣ်အဃိသတး ကဘၣ်ပှ့ၤဝဲဒၣ် ပှၤကျောက်ကပ်တဖျၢၣ်န့ၣ် တမ့ၢ်တၢ်အညီ, အကလီၢ်လၢအကယၤကယၤ, ဒီးမၤတဘၣ်, ဒီးမၤတဘၣ်. ဖဲန့ၣ်အခါန့ၣ် အဖိမုၣ်န့ၣ်လဲၤဆူကသံၣ်သရၣ် တဲဝဲဒၣ်ဒ်အံၤ, ယကဟ့ၣ် ယကလံၤလၢယပၢ်အဂီၢ်လီၤ. ကွၢ်ဝဲတဘျီဒီး ဖိတဂၤအံၤအကလံၤဘၣ်ဆၣ်ဂ့ၤဒၣ်တဖျၢၣ်လီၤ. အိၣ်တဖျၢၣ်လီၤ. အမ့ၢ်ဟ့ၣ်အပၢ်န့ၣ် အဝဲနာ်က့ကသံဘၣ်. ဘၣ်ဆၣ်အဝဲလၢတၢ်အဲၣ်အပၢ်န့ၣ် ယကဟ့ၣ်ယပၢ်လီၤ. အဝဲတဲဝဲဒ်န့ၣ်တဘျီဒီး ပှၤကျဲတၢ်လီၤ. ပၢ်တဂၤအံၤသ့ၣ်ညါလၢအဖိတဂၤအံၤကဟ့ၣ်အီၤတဘျီ အဝဲတတူၢ်လိာ်. ပှၤဂၤမ့ၢ်ဟ့ၣ်ယတူၢ်လိာ်, မ့မ့ၢ်ယဖိမ့ၢ်ဟ့ၣ်ယတတူၢ်လိာ်. ဟါ ဘၣ်မနုၤလဲၣ်, နကအိၣ်မူအဂီၢ်နဖိဟ့ၣ်နၤဘၣ်, တူၢ်လိာ်စ့ၢ်ကီး, ပှၤဟ့ၣ်ဂံၢ်ဟ့ၣ်ဘါ. အဝဲတဲဒ် ယဖိမုၣ်ဖိတဂၤအံၤ စးထီၣ်လၢအအိၣ်ဖျဲၣ်, တၢ်ဃၣ်မ့ၢ်အံၣ်ဘၣ်အီၤမး, တၢၢ်မ့ၢ်အံၣ်ဘၣ်အီၤဒီး ယသးတမုာ်နီတစဲးဘၣ်, ယသးတမုာ်နီတစဲးဘၣ်, ယသူၣ်အုးသးအုးဘၣ်. လၢတၢ်န့ၣ်အဃိသတး ပှၤကမၤ, ပှၤကဆှီအီၤ, ပှၤကကွဲးအီၤလၢဒီ, ဒီးပှၤကထုးလီၤအကလံၤ မ့ၢ်ပှၤကဟ့ၣ်ယၤ, အိ ယတသးလီၤ, ယမ့ၢ်ကသံကသံဘၣ်ဆၣ်, ဘၣ်ဆၣ်ယဖိမုၣ်ကဘၣ်ဆါဒ်န့ၣ်န့ၣ် ယတူၢ်တကဲဘၣ်, ယတဟံးန့ၢ်ဘၣ်. အဝဲ ဘၣ်တဲန့ၣ်ဂ့ၢ်လိာ်ဝဲပတုၤလၢအကတၢၢ်, ဒီးအခဲအံၤဒုးအဝဲစူးကွံာ်အသးလံ. ဘၣ်ဆၣ်ဖိမုၣ်တဂၤအံၤက့ၤအုၣ်ကသးဒီးပနၢ်ဟူဘၣ်က့ၤ, ပထံၣ်ဘၣ်က့ၤလၢပမဲာ် လၢလၢပှဲၤပှဲၤပၢ်တဂၤအံၤအတၢ်အဲၣ်, လၢဖိသ့ၣ်တဖၣ်တုၤတဘၣ်ဒိဘၣ်ထံးအဂီၢ်န့ၣ် အဝဲအိၣ်ဒီးတၢ်သူၣ်အိၣ်သးအိၣ်, ဖိတရၢသ့ၣ်တဖၣ်ကဆါအဂီၢ်န့ၣ် အဝဲတအဲၣ်ဒိးသးလီၤဘၣ်. မ့ၢ်သံကသံဒၣ်ဝဲ ဟ့ၣ်လီၤအသးသမူလၢအဖိအဂီၢ်, တၢ်လၢပၢ်တခါအံၤန့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်လီၤ. လၢတၢ်န့ၣ်အဃိသတး ဖိသ့ၣ်တဖၣ် ဝံသးစူၤဒီး စူၢ်သုမိၢ်သုပၢ်လီၤ. ဝံသးစူၤဒီးကနၣ်သုမိၢ်သုပၢ်အကလုၢ်, လီၤဆီဒၣ်တၢ်သုပၢ်သ့ၣ်တဖၣ်န့ၣ် လၢဟံၣ်လၢဃီအမဲာ်သးမ့ၢ်တစှၤဘၣ်ဆၣ် အဝဲသ့ၣ်အသူၣ်အသးသ့ၣ်တဖၣ်န့ၣ်စှၤလီၤ. လၢတၢ်န့ၣ်အဃိသတး မ်သုကသ့ၣ်ညါက့ၤ ပၢ်သ့ၣ်တဖၣ်အလုၢ်အပှ့ၤ ဒီးသုကပာ်ကဲအီၤန့ၣ် မ့ၢ်ပတၢ်ဟ့ၣ်ခီဟ့ၣ်နီၤလီၤ. တနံၤညါအံၤ ပနၢ်ဟူဘၣ်စ့ၢ်ကီး တၢ်စံၣ်တဲၤတဲလီၤလၢလၢပှဲၤပှဲၤလၢကစၢ်ခရံာ် ဘၣ်ဃးဒီး ပၢ်သ့ၣ်တဖၣ်အဂ့ၢ်, ပၢ်အတၢ်အဲၣ်, ပၢ်အတၢ်ပျၢ်တၢ်ကမၣ် တကးဒံးဘၣ် ပၢ်အတၢ်ဟ့ၣ်လီၤသး, ဒီးပတုၤလၢ ပၢ်မူဒါသ့ၣ်တဖၣ်ပနၢ်ဟူလံ, မ်ပကအိၣ်မူထွဲအီၤ, ဒီးပကကဲထီၣ်ဝဲဒၣ်တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤလၢပဝဲကိးဂၤဒဲးအဂီၢ်န့ၣ် မ့ၢ်ပတၢ်ဟ့ၣ်ခီဟ့ၣ်နီၤတစဲးတကဲလီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤဘၣ်ပၢ်ကိးဒံကိးဂၤဒဲး, ဒီးပၢ်ဖိကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.